မ်ယွၤဆိၣ်ဂ့ၤသုထီဘိတက့ၢ်. မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၤတိၢ်န့ၢ်အတၢ်မၤလီၤ. 1 ယိၤဟၣ် အဆၢဒိၣ် 5 အဆၢဖိ 1, ဖဲဒၣ်ပှၤလၢအနာ်လၢယ့ၣ်ၡူးမ့ၢ်ခရံာ်ကိးဂၤဒဲးန့ၣ် အိၣ်ဖျဲၣ်လံလၢယွၤလံ. ဒီးဖဲဒၣ်ပှၤလၢအအဲၣ်ပှၤမၤလိာ်ထီၣ်တၢ်တဂၤန့ၣ် အဲၣ်ပှၤလၢအဘၣ်တၢ်မၤလိာ်ထီၣ်လၢအီၤန့ၣ်စ့ၢ်ကီးလီၤ. ပှၤလၢအနာ်ကစၢ်ယ့ၣ်ၡူးခရံာ်တဖၣ်န့ၣ် မ့ၢ်ပှၤလၢအနာ်ယွၤတဂၤလီၤ. မ့ၢ်လၢကစၢ်ခရံာ်ပနာ်အီၤဒ်အမ့ၢ်ယွၤအဖိခွါတဂၤအဃိလီၤ. ဒ်ပနာ်ခရံာ် ဒ်အမ့ၢ်မ့ၤၡံအၤအသိး, အလီၢ်အိၣ်လၢပကအဲၣ်အီၤ ဒီးတိၢ်န့ၢ်အတၢ်မၤလိာ်တဖၣ်န့ၣ်လီၤ. တၢ်တိၢ်န့ၢ်ကစၢ်ယွၤအတၢ်မၤလိာ် မ့ၢ်တၢ်တမံၤလၢပဝဲပှၤစူၢ်က့ၤနာ်က့ၤတၢ်တဖၣ် ပကဘၣ်မၤန့ၣ်လီၤ. ပစံးလၢပအဲၣ်ကစၢ်ယွၤလီၤ, ပစူၢ်နာ်ယွၤလီၤ. ဘၣ်ဆၣ် ပတၢ်အိၣ်မူအိၣ်ဂဲၤတခီ တမ့ၢ်တၢ်လၢအလီၣ်ဖျါထီၣ်ပတၢ်အဲၣ်ကစၢ်ယွၤန့ၣ်ဘၣ်. ပအိၣ်မူဖဲပသး ဒီးမၤဖဲပသးန့ၣ်လီၤ. ပှၤတထံၣ်ပှၤဒ်ကစၢ်ယွၤအဖိအလံၤတဖၣ်လၢပတၢ်အိၣ်မူအပူၤဘၣ်. အဒိ, ပှၤဒီတအဲၣ်တီခံဂၤအဲၣ်လီၤအသးလီၤ. သးစၢ်ပိာ်ခွါတဲဝဲပိာ်မုၣ်သးစၢ်တဂၤန့ၣ်လၢ အဲၣ်ဘၣ်ဝဲလၢအသးဒီဖျၢၣ်ညါလီၤ. ဘၣ်ဆၣ် တၢ်လၢသးစၢ်ပိာ်မုၣ်ဖိတဘၣ်အသးလၢအတၢ်အိၣ်မူန့ၣ် အိၣ်ဝဲတမံၤလၢအမ့ၢ်တၢ်အီသံးန့ၣ် အဝဲအနီၢ်ကစၢ်ဒၣ်ဝဲ ဆိကတီၢ်ဝဲတန့ၢ်ဘၣ်. ပဆိကတီၢ်ဝဲအဂီၢ်စ့ၢ်ကီး မ့ၢ်တၢ်ကီတၢ်ခဲဖးဒိၣ်လၢအဂီၢ်လီၤ. ဘၣ်ဆၣ် ဖဲအတၢ်အဲၣ်တီတဲအီၤ ဒ်သိးကဆိကတီၢ်ဝဲအဂီၢ်န့ၣ် မ့ၢ်လၢအအဲၣ်ဘၣ်ဝဲနီၢ်နီၢ်အဃိ အဝဲဘှီက့ၤအတၢ်အိၣ်မူလၢအတဂ့ၤတုၤအနံၣ်တစုန့ၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ် ပကဘၣ်မ့ၢ်ပှၤစူၢ်က့ၤနာ်က့ၤတၢ်တဖၣ်လၢ အပာ်ဖျါထီၣ်ပတၢ်အဲၣ်ကစၢ်ယွၤခီဖျိ ပတၢ်မူထွဲမၤထွဲကစၢ်ခရံာ်အတၢ်မၤလိာ်လၢပတၢ်အိၣ်မူအပူၤန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, ဒ်သိးပတၢ်ရ့ဒီးနၤ ပတၢ်အဲၣ်နၤကအါထီၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.